ကဲ ဟါလၢအဂ့ၤကိးဒံနီၢ်ဂၤဒဲး, ခဲအံၤန့ၣ် ပကတဲဝဲဒၣ် ထံဒိၣ်ကီၢ်လဲၢ်တၢ်ကစီၣ်တစဲးဖိ, ဒီးအရ့ဒိၣ်ကတၢၢ်န့ၣ် ပကတဲဝဲဒၣ် Ukraine ဒီး Russia တၢ်ဒုးတၢ်ယၤအဂ့ၢ်, ဒီးဘၣ်ဃးဝဲဒၣ်လၢ လါအ့ဖြ့ၣ် 24 သီအနံၤနီၤ, update နီၤ, 24 သီအနံၤတၢ်မၤသးသ့ၣ်တဖၣ်န့ၣ် ကပာ်ဖျါထီၣ်န့ၢ်ဝဲဒၣ်သုခဲအံၤန့ၣ်လီၤ. ဟ့ Russia ဒီး Ukraine နာ်က့ ယါလဲၣ်လူၤလီၤနီၤ, တဝံၤနီတဘျီလၢၤဘၣ်. ဒီးတနံၤညါအံၤဒၣ်ဝဲန့ၣ် လၢဟါလီၤခီ 6 နၣ်ရံၣ် 29 မံးနံးဖဲန့ၣ်န့ၣ် Ukraine President Volodymyr Zelensky ဒၣ်ဝဲ အဝဲဒၣ်ဝဲန့ၣ် ဆၢဂ့ၤဆၢဝါဝဲဒၣ် ကီၢ် France အကီၢ်ခိၣ်လၢအမ့ၢ်ဝဲဒၣ် Emmanuel Macron ဒၣ်ဝဲ, sorry တမ့ၢ်တၢ်ဂီၤဝဲဘၣ်, အိၣ်ဖဲလဲၣ် ဆိကမိၣ်တဟဲထီၣ်ဘၣ်, okay, Emmanuel Macron ဒၣ်ဝဲ အဝဲန့ၣ်မ့ၢ်ဒၣ် France အကီၢ်ခိၣ်, အဝဲဒၣ်ဝဲန့ၣ်နီၤ ဘၣ်တၢ်ဃုထၢထီၣ်က့ၤဝဲဒၣ်လၢကီၢ်ခိၣ်အသီတဝီနီၤ, အဃိသတးန့ၣ် တနံၤညါအံၤန့ၣ် Zelensky ဒၣ်ဝဲန့ၣ် congratulate ဝဲဒၣ်အီၤန့ၣ်လီၤ. ဒီးဟါလီၤခီ 4 နၣ်ရံၣ်ဖဲန့ၣ်န့ၣ် Ukraine President Volodymyr Zelensky ဒၣ်ဝဲ အဝဲဒၣ်ဝဲန့ၣ်ထံၣ်လိာ်ဝဲဒၣ်အသးဒီး ကီၢ်အမဲရကၤ US Secretary of State နီၤ, Secretary of State Antony Blinken ဒၣ်ဝဲ ဒီး US Defense Secretary Lloyd Austin လၢ Kyiv ဖဲန့ၣ်, အဃိသတးန့ၣ် အမဲရကၤ Secretary of State ဒီးအမဲရကၤ Defense Secretary နီၤ, အဝဲလဲၤထံၣ်လိာ်ဝဲဒၣ်သးဒီး Ukraine အကီၢ်ခိၣ် Volodymyr Zelensky ဒၣ်ဝဲလၢတနံၤညါအံၤန့ၣ်လီၤ. ဒီးလၢဟါလီၤခီ 3 နၣ်ရံၣ် 42 မံးနံးဖဲန့ၣ်ဒၣ်ဝဲန့ၣ် video တခါပာ်ဖျါထီၣ်ဝဲဒၣ်လၢ အဝဲန့ၣ် Volodymyr Zelensky ဒၣ်ဝဲန့ၣ် အဝဲဒၣ်ဝဲန့ၣ်နီၤ ကတိၤလီၤတၢ်လၢ cathedral တဖျၢၣ်လၢအမံၤမ့ၢ်ဝဲဒၣ် Saint Sophia Cathedral လၢအအိၣ်ဝဲဒၣ်လၢ Kyiv ဖဲန့ၣ်, ဒီး cathedral တဖျၢၣ်ဝဲအံၤန့ၣ် မ့ၢ်ဝဲဒၣ်နီၤ cathedral လၢအသးနံၣ်အိၣ်ဝဲဒၣ် အနံၣ် 1000 ဃၣ်ဃၣ်ညါ, အနံၣ် 1000 ဃၣ်ဃၣ်ညါ, အဃိသတးန့ၣ် အဝဲကတိၤလီၤဝဲဒၣ်တၢ် landmark the one အဝဲန့ၣ် cathedral တဖျၢၣ်အံၤန့ၣ် အသးနံၣ်အိၣ်အနံၣ် 1000 ညါနီၤ, အဃိသတးန့ၣ် တနံၤညါအံၤန့ၣ် အဝဲကတိၤလီၤဝဲဒၣ်တၢ်လၢဖဲန့ၣ်န့ၣ်လီၤ. ဒီးအဝဲတဲဒၣ်လၢ ပနာ်ဝဲဒၣ်လၢ တၢ်မၤနၢၤန့ၣ် ကအိၣ်ဝဲဒၣ်ဒီး Ukraine ဒီးပကမၤဟးဂီၤကွံာ်ဝဲဒၣ် ပှၤအၢပှၤသီသ့ၣ်တဖၣ်လၢအဃုမၤဟးဂီၤပှၤန့ၣ်လီၤ. အဝဲကတိၤလီၤဝဲဒၣ်တၢ်, ဒီးလၢ ဟါလီၤခီ 1 နၣ်ရံၣ် 37 မံးနံးဖဲန့ၣ်ဒၣ်ဝဲန့ၣ် Ukraine ဒၣ်ဝဲန့ၣ် အဝဲဒၣ်ဝဲန့ၣ်နီၤ တဲဒၣ်လၢ ဃ့ထီၣ်ဝဲဒၣ်လၢတၢ်ကကတိၤသကိးဝဲဒၣ် ပှၤကမျၢၢ်သ့ၣ်တဖၣ်အဂ့ၢ်အကျိၤဒၣ်ဝဲ လၢ steel အဝဲန့ၣ် factory နီၤ, စဲးဖီကါတၢ်မၤလီၢ်တဖျၢၣ်လၢပှၤတ့ဝဲဒၣ် steel နီၤ, တၢ်လီၢ်ဒၣ်ဝဲဖဲန့ၣ်န့ၣ် ခဲခဲအံၤန့ၣ်နီၤ Russia ဒၣ်ဝဲန့ၣ် နုာ်လီၤဒုးဝဲဒၣ်, ဒီးဖဲအံၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်ဒ်အံၤ ဘၣ်ဃးဝဲဒၣ်လၢ Russia နုာ်လီၤဒုးဝဲဒၣ်န့ၣ်, ဒီး အဝဲန့ၣ် သံမဏိစက်ရုံမ့ၢ်နီၤ steel factory တဖျၢၣ်အံၤန့ၣ် အိၣ်ဝဲဒၣ်လၢ Mariupol ဝ့ၢ်အပူၤဒၣ်ဝဲဖဲန့ၣ်, ဒီး Mariupol ဝ့ၢ်ဒီတဖျၢၣ်ဒၣ်ဝဲန့ၣ် လီၤဝဲဒၣ်လၢ Russia စုပူၤလံ, အိၣ်တ့ၢ်ဒၣ်လီၤလၢ factory တဖျၢၣ်အံၤလီၤ. တၢ်လီၢ်ဖဲဖဲအံၤန့ၣ် အိၣ်ဝဲဒၣ်ဒီး Ukraine အသုးမုၢ်လၢခံတဖုဒၣ်ဝဲန့ၣ် အိၣ်ဝဲဒၣ်ဖဲန့ၣ်, ဒီး အိၣ်စ့ၢ်ကီးဝဲဒၣ်ဒီးပှၤကမျၢၢ်နီၤ, ဒီးလၢ စက်ရုံတဖျၢၣ်အပူၤန့ၣ် ပှၤကမျၢၢ်အိၣ်ခူသူၣ်ဝဲ အိၣ်ကဒုဝဲန့ၣ် ကအိၣ်ဝဲဒၣ်အဂၤ 1000, ဒီး Ukraine အသုးဒၣ်ဝဲန့ၣ် ကအိၣ်ဝဲဒၣ်အဂၤ 2000 ထဲန့ၣ်, ဒီးအဝဲသ့ၣ်အိၣ်ဝဲဒၣ်လၢ bunker နီၤ, လၢစက်ရုံတဖျၢၣ်အံၤအ basement မ့ၢ်နီၤ, မ့ၢ်ဘၣ်တဲန့ၣ်နီၤ, လၢမ့ၢ်အီခါဒၣ်ဝဲဖဲန့ၣ်, ဒီး Russia ဒၣ်ဝဲန့ၣ် အဝဲသ့ၣ်တဲဒၣ်လၢ ကမၤန့ၢ်ဝဲဒၣ်တၢ်လီၢ်တတီၤဝဲအံၤ, ဒ်သိးကဘိးဘၣ်ရၤလီၤဝဲဒၣ်လၢအဝဲသ့ၣ်မၤန့ၢ်ဝဲဒၣ် Mariupol ဝ့ၢ်ဒီတဖျၢၣ်ညါ, ဒီးလၢအပူၤကွံာ်ဒၣ်ဝဲန့ၣ်, အပူၤကွံာ်ခံသီဒၣ်ဝဲန့ၣ် Russia ပှၤဘၣ်မူဘၣ်ဒါဒၣ်ဝဲန့ၣ် ဘိးဘၣ်သ့ၣ်ညါဝဲဒၣ်လၢအဝဲသ့ၣ်မၤန့ၢ်ဝဲဒၣ်တၢ်လီၢ်လံ, ဘၣ်ဆၣ်ဒီး မ့မ့ၢ်ဝဲဒၣ်လၢ steel factory ဝဲအံၤန့ၣ် Ukraine အသုးမုၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်အိၣ်ဒံးဝဲဒၣ်ဖဲန့ၣ်အဂၤ 2000 ဒီးခီၣ်ဆၢဝဲဒၣ်ဒူဒူလီၤ. ဒီး Russia သ့ၣ်တဖၣ်မၢဝဲဒၣ်လၢအဝဲသ့ၣ်ပာ်လီၤတၢ်စုကဝဲၤ, ဘၣ်ဆၣ်ဒီးအဝဲသ့ၣ်တဲဒၣ်လၢ လ့ၤတက့ၢ်တပာ်လီၤတၢ်စုကဝဲၤဘၣ်, ကဒုးဝဲဒၣ်တုၤလၢအကတၢၢ်တစုလီၤ. ဒီးလၢ Mariupol ဝ့ၢ်ဒၣ်ဝဲန့ၣ် စးထီၣ်ဝဲဒၣ်လၢ Russia ဒၣ်ဝဲန့ၣ် ခးလီၤဝဲဒၣ် missile သ့ၣ် ပညိၣ်ဝဲဒၣ်ပှၤကမျၢၢ်အိၣ်တၢ်လီၢ်သ့ၣ်န့ၣ် ပှၤကမျၢၢ်သံဝဲဒၣ်န့ၣ် အိၣ်ဝဲဒၣ်အဂၤန့ၣ် 21,000 ဃၣ်ဃၣ်ညါ အဝဲန့ၣ်တၢ်ပာ်ဖျါထီၣ်ဝဲဒၣ် ဒ်န့ၣ်အသိး satellite ပာ်ဖျါထီၣ်စ့ၢ်ကီးဝဲဒၣ် တၢ်ဂီၤလၢပှၤဒိဝဲဒၣ်လၢမူပျီၢ် satellite ပာ်ဖျါထီၣ်စ့ၢ်ကီးဝဲဒၣ်လၢ တၢ်သွၣ်ခိၣ်ဖးလဲၢ် စံးတၢ်န့ၣ် Russia တဝဲမၤသံဝဲဒၣ်ပှၤကမျၢၢ်ဒီဒူၣ်ဒီထၢ ခူၣ်ဝဲဒၣ်တၢ်သွၣ်ခိၣ်ဖးလဲၢ်ဒီး ခူၣ်လီၤဝၢ်ဘၢဝဲဒၣ်ဒ်န့ၣ် ဒီးအဝဲအံၤန့ၣ် ဒ်နထံၣ်ဝဲဒၣ်အသိးလီၤ satellite image နီၤ တၢ်ဂီၤလၢတၢ်ဒိဝဲဒၣ်လၢတၢ်ဖးဖီပာ်ဖျါထီၣ်ဝဲဒၣ် ဝ့ၢ် Mariupol တဝဲနီၤ ဒီးဝ့ၢ်ဝဲအံၤန့ၣ် ဟးဂီၤဝဲဒၣ် ဒီဖျၢၣ်ဃၣ်ဃၣ်ညါန့ၣ်လီၤ. မ့ၢ်ဝဲဒၣ်တၢ်လီၢ်သးကညီၤဒိၣ်မး ဟးဂူာ်ဟးဂီၤဝဲဒၣ်ခဲလၢာ် ဒီးဘၣ်ဃးဝဲဒၣ်လၢတၢ်ဂ့ၢ်လၢအဂၤန့ၣ် Ukraine အကိတိာ်ခိၣ်ကျၢၢ်တဝဲ တနံၤညါအံၤန့ၣ် တဲဝဲဒၣ်လၢ တၢ်ဒုးတၢ်ယၤလၢ Ukraine ဝဲအံၤန့ၣ် ကဝံၤဝဲဒၣ် ဖဲလၢ Ukraine နီၣ်စံၣ်ထီၣ်ကွံာ်ဝဲဒၣ် Russia သ့ၣ်တဖၣ်န့ၣ်ခဲလၢာ်ခဲဆ့န့ၣ် တၢ်ဖဲန့ၣ်မးန့ၣ် တၢ်ဒုးတၢ်ယၤဝဲအံၤကဝံၤဝဲဒၣ်န့ၣ်လီၤ. ဒီးတနံၤညါအံၤန့ၣ် Pope Francis တဝဲ အဝဲန့ၣ် ပၢ်ဒိၣ် Francis တဝဲန့ၣ် အဝဲကတိၤလီၤစ့ၢ်ကီးတၢ်လၢ Saint Peter Square ဖဲန့ၣ် ဒီးအဝဲ တဲဝဲဒၣ်လၢ ဒ်သိး Russia တဝဲန့ၣ် ကပတုာ်ဝဲဒၣ် တၢ်ခးတစိၢ်တလီၢ် ဒ်သိးတၢ်ကဟ့ၣ်ဝဲဒၣ်ပှၤကမျၢၢ်သ့ၣ်တဖၣ်တၢ်ခွဲးတၢ်ယာ် လၢအဝဲသ့ၣ်တဖၣ်ကဟးထီၣ်ဝဲဒၣ်လၢတၢ်ပူၤဖျဲးအလီၢ်န့ၣ်လီၤ. ပမ့ၢ်ကွၢ်န့ၣ် တၢ်ဒုးတၢ်ယၤဝဲအံၤန့ၣ် တပတုာ်ဘၣ် Russia သ့ၣ်တဖၣ်န့ၣ် ခးသပျ့ၢ်ဝဲဒၣ် မျိာ်သၣ်သ့ၣ်တဖၣ် ပှၤကမျၢၢ်သ့ၣ်တဖၣ်သံဝဲဒၣ်ဒီဒူၣ်ဒီထၢညါ, ဒီးပှၤကမျၢၢ်လၢဝ့ၢ် Mariupol န့ၣ် အဂၤ 5000 ဃၣ်ဃၣ်ညါန့ၣ် Russia တဝဲန့ၣ် ဆှၢန့ၢ်ဆူၣ်ဝဲဒၣ်အီၤလၢ Russia အထံကီၢ်ပူၤ, အဃိသတးန့ၣ် အဝဲသ့ၣ်နုာ်လီၤမၤဟးဂီၤပှၤထံပှၤကီၢ်, ဒီးပှၤထံဖိကီၢ်ဖိန့ၣ် ဆှၢဝဲဒၣ်လၢထံကီၢ်ပူၤ. ဒ်န့ၣ်အသိးန့ၣ် Ukraine အကီၢ်ခိၣ် Volodymyr Zelensky တဲဝဲဒၣ်လၢ အဝဲကကတိၤသကိးတၢ်ဒီး Turkish အ president အဝဲန့ၣ်မ့ၢ်ဒၣ်ကီၢ် Turkey နီၤ, ကီၢ် Turkey အ president Recep Tayyip Erdogan တဝဲ sorry ကကတိၤသကိးဝဲဒၣ်တၢ်ဘၣ်ဃးဝဲဒၣ်လၢ ပှၤကမျၢၢ်လၢဝ့ၢ် Mariupol သ့ၣ်တဖၣ်အဂီၢ်န့ၣ်လီၤ. ဒီးတၢ်ဂၤလၢတၢ်မၤသးသ့ၣ်တဖၣ်အံၤန့ၣ် ပထံၣ်ဝဲဒၣ်လၢ International Committee Red Cross နီၤ ဂၤတဲာ်ဂီၤတဝဲ အဝဲသ့ၣ်တဖၣ်ပာ်ဖျါထီၣ်ဝဲဒၣ်လၢတၢ်အိၣ်သးလၢ Ukraine တဝဲ လီၤဆီဒၣ်တၢ်လၢ Mariupol တဝဲန့ၣ် လိၣ်ဘၣ်ဝဲဒၣ် humanitarian access နီၤ, လိၣ်ဘၣ်ဝဲဒၣ်တၢ်မၤစၢၤ လၢကသံၣ်ကသီတၢ်အီၣ်တၢ်အီသ့ၣ်တဖၣ်နီၤ. ဒီးနမ့ၢ်ကွၢ်န့ၣ် Al Jazeera ပာ်ဖျါထီၣ်စ့ၢ်ကီးဝဲဒၣ်လၢ Russia ဟဲနုာ်လီၤဒုးဝဲဒၣ် Ukraine ဝဲအံၤန့ၣ် မၤသံဝဲဒၣ်ပှၤဖိသၣ်ခဲလၢာ်န့ၣ် 213 ဂၤ, ဘၣ်ဝဲဒၣ်လၢကျိချံပှာ်သၣ်သ့ၣ်တဖၣ်န့ၣ် ဖိသၣ်သံဝဲဒၣ် 213 ဂၤ, ဒီးဘၣ်ဒိဝဲဒၣ်န့ၣ် 389 ဂၤညါ, ဒီးမ့မ့ၢ်ပှၤကမျၢၢ်ဒ်န့ၣ် သံဝဲဒၣ်ဒီဒူၣ်န့ၣ်လီၤ. ဒီးလၢ တနံၤညါအံၤစ့ၢ်ကီးန့ၣ် Russia သ့ၣ်တဖၣ်ခးလီၤစ့ၢ်ကီးဝဲဒၣ်မျိာ်သၣ်လၢ Odesa ဝ့ၢ်တဝဲဖဲန့ၣ်န့ၣ် ပှၤသံဝဲဒၣ်ခဲလၢာ်ခဲဆ့န့ၣ် ဃုဂၤ ဒီးပာ်ဃုာ်ဝဲဒၣ်ပှၤဖိသၣ် 3 လါဖိတဂၤစ့ၢ်ကီးန့ၣ်လီၤ. ဒီးအဝဲန့ၣ် Russia သ့ၣ်တဖၣ်အံၤန့ၣ် အဝဲသ့ၣ်တဖၣ် ပညိၣ်ဝဲဒၣ်လၢပှၤကမျၢၢ်အအိၣ်န့ၣ် မ့ၢ်ဝဲဒၣ်တၢ်လီၤသးဘၣ်ဒိဒိၣ်မး. ဒီးအဝဲအံၤန့ၣ် မ့ၢ်ဝဲဒၣ် Odesa ဝ့ၢ်လၢ Russia တဝဲခးလီၤဝဲဒၣ်မျိာ်သၣ် ဒ်သုထံၣ်ဝဲဒၣ်အသိးလီၤ. တၢ်ဟးဂူာ်ဟးဂီၤသ့ၣ်တဖၣ် မ့ၢ်တၢ်လၢအဒိၣ်အမုၢ်လီၤ. ဝ့ၢ်ခူ ထံကီၢ်တဘ့ၣ်န့ၣ် နအိၣ်တသ့လီၤနီတစဲးဘၣ်နီၤ, ကွၢ်စးဟးဂီၤကဲထီၣ်လၢ မ့ၣ်အူဖးဆါလီၢ်ဒီတဖျၢၣ်လံနီၤ. ဒီးဖိသၣ်လၢ 3 လါဖိတဂၤအံၤန့ၣ်နီၤ အဝဲအံၤန့ၣ် လီၤသးကညီၤဒိၣ်မးနီၤ. အဝဲန့ၣ် 3 လါဖိ Russia တဝဲန့ၣ် ခးလီၤတၢ်ဒီးအဝဲသံစ့ၢ်ကီးဝဲဒၣ်. အဝဲအံၤန့ၣ်မ့ၢ်ဝဲဒၣ်လၢ Russia ဒီး Ukraine တၢ်အိၣ်သးန့ၣ်လီၤ. တၢ်ဒုးတၢ်ယၤ ဖးကၠီနံၤလံာ်ပရၢ နထံၣ်စဲဧါ, ယတထံၣ်ဒံးဘၣ်ဒီး နဆှၢန့ၢ်စးကွၢ်တထံၣ်ဧါ. ကွၢ်တၢ်ကစီၣ်တဝးခဲလၢာ်ဘၣ်, ဟဲက့ၤတုၤ လဲၤဟးလၢ Aberdeen နီၤ, South Dakota မုာ်ဒိၣ်မးနီၤ, ဟဲက့ၤမးတမုာ်လၢၤဘၣ်. ပှၤအိၣ်ဖဲန့ၣ်သ့ၣ်တဖၣ်မုာ်ညါနီၤ, အီၣ်ဒၣ်လဲာ်အီၣ်ဒၣ်ဘဲစ့ၢ်နီၤ, ဒီးအဝဲန့ၣ် ပှၤကမျၢၢ်သ့ၣ်အတၢ်တူၢ်လိာ်ခီၣ်စၢၤသ့ၣ်နာ်က့ဂ့ၤစ့ၢ်နီၤ, သးခုဒီးအဝဲန့ၣ် တၢ်ဖိသရၣ်အမါသ့ၣ်နာ်က့နီၤ, သူၣ်ဂ့ၤသးဝါဒိၣ်မး တူၢ်လိာ်ခီၣ်စၢၤဘၣ်နီၤ. မ့ၢ်ဆိကမိၣ်န့ၣ်နီၤ ပတသ့ၣ်ညါပှၤညီနီတဂၤဘၣ်, ပဟးကြီကန့ၣ် ပှၤတူၢ်လိာ်ဘၣ်န့ၣ်. I want to thank you သရၣ်ဖိ Sandy Kawtule withdraw a ticket the city of Buffalo. မ့ၢ်တၢ်ဘျုးလၢ တၢ်ဘျုးလၢနသု support လီၤနီၤ, ပကမၤဝဲဒၣ်အဂ့ၤကတၢၢ်မ့ၢ်နီၤ, ပက support လိာ်သး. Very sad. Russia and Burma, they love fighting, never give up နီၤ. အဝဲသ့ၣ်မၤသံမၤဂီၤပှၤကမျၢၢ်သ့ၣ်တဖၣ်နီၤ. အိၣ်ဒံးလၢတၢ်ဆိကမိၣ်က့ၤဒုး ဒ်ဘၣ်ယိၣ်ဒိၣ်မးလၢပှၤကလဲၤဟံးတၢ်မုာ်တၢ်ခုၣ် အီၤလၢအဝဲန့ၣ် ယဆိကမိၣ်ဒ်ပှၤတလဲၤဘၣ် ခိၣ်နၢ်သ့ၣ်တဖၣ် နာ်က့နတဲတဘၣ်ဘၣ်နီၤ, တဲတလဲၤဘၣ်တလဲၤဘၣ်န့ၣ် ပှၤကၤထီၣ်ဆ့ဖးဂီၤန့ၣ် လဲၤဖျါထီၣ်လၢပှၤကျါလံနီၤ. You looking so mad, no. တဲလၢယဖျါ so mad. I want to go South Dakota. လဲၤဟါလၢအဝဲန့ၣ် Aberdeen န့ၣ်နီၤ, ဝ့ၢ်ဖျၢၣ်န့ၣ် ပှၤအိၣ်ဝဲဒၣ်အဂၤန့ၣ် 3 ကလးဃၣ်ဃၣ်ထဲန့ၣ်မ့ၢ်နီၤ, တၢ်လီၢ်မုာ်ဒိၣ်မး ဟံၣ်ဃီသ့ၣ်မတၤသ့ၣ် မုာ်ကဆှဲကဆှီနီၤ, ပှၤအိၣ်လၢဟံၣ်နာ်က့ဟံၣ်မုာ်, ပှၤအိၣ်လၢဟံၣ် mobile သ့ၣ်နာ်က့မုာ်, အဟံၣ်သ့ၣ်ကဆှဲကဆှီ ဟံၣ် mobile သ့ၣ်နာ်က့ ယလဲၤဟါမုာ်စ့ၢ်ကီးလီၤ. I don't wanna talk about it. နပှံထီၣ် နပှံထီၣ်လၢဘၣ်ဃးန့ၣ် အဝဲန့ၣ် ပယီၤသုးကမၤငြိမ်းချမ်းရေးဂ့ၤ. Okay, တဟါညါအံၤဒ်နီၤ အဝဲန့ၣ် ယကဘၣ်ကတဲာ်ကတီၤဒ်သိးလၢ ခဲမုၢ်ဆ့ၣ် 9 နၣ်ရံၣ်တခီန့ၣ် ပှၤကွဲးမုာ်ယၤလၢ ယကဘၣ်လဲၤလၢအဝဲန့ၣ် college လၢဖဲအံၤ ကတဲပျးဝဲသ့ၣ်လၢ ဘၣ်ကီဘၣ်ခဲဖိသ့ၣ်ဟဲလၢကျဲဒ်လဲၣ် အဃိသတးန့ၣ်နီၤ အဝဲန့ၣ် ယဘၣ်ကတဲာ်ကတီၤတၢ်စဲးနီၤ. နၤလၢအဂ့ၤကိးဂၤဒဲးနီၤ, hello ဝါထူ, အိၣ်ခိးကွၢ်ဝဲဒၣ် video လၢယကပာ်ဖျါထီၣ်ဘၣ်ဃးဝဲဒၣ်လၢယလဲၤဟါလၢ Aberdeen နီၤ, နကထံၣ်ဘၣ် ပှၤ Aberdeen မုၣ်ဖိသ့ၣ်တဖၣ်ဒိၣ်တၢ်ဂ့ၤဒိၣ်မးနီၤ, အဝဲသ့ၣ်တဖၣ်န့ၣ် စးထီၣ်လၢအမုၣ်ကနီၤတုၤလၢအမုၢ်လံၢ်မုၢ်ပှၢ်န့ၣ် ပှၤဒိၣ်တၢ်ဂ့ၤကိးဂၤဒဲး. စံးဘျုးနၤဖးဒိၣ်တၢ်ဘျုး. Hi ဒါပဲ. Okay, good night everybody, good night, good night နီၤ. ဖး comment ဒီနၤအီၤန့ၣ်န့ၣ် မၤတချုးဒါလၢခဲကၢဘၣ်. ဘၣ်တဲသု good night န့ၣ် ဘၣ်စံၣ်လီၤ. ထံၣ်လိာ်သးလၢခဲမုၢ်ဆ့ၣ်နီၤ. See you guys tomorrow, okay? Bye bye. တၢ်ဘျုးဒိၣ်မးလၢသုကွၢ်ဒၣ် videos လၢယ channel န့ၣ်လီၤ. သးပ့ၤနီၣ် share ဝဲဒၣ် videos ဝဲအံၤတဂ့ၤ, မ့ၢ်ဝံၤန့ၣ် ကွဲးလီၤသု comment ဟ့ၣ်ယၤ thumbs up, ဒီးသုမ့ၢ်ကွၢ်ဝဲဒၣ် Daily Karen News Channel ဆိကတၢၢ်ဘျီန့ၣ် subscribe ဝဲဖီလာ်ဝဲအံၤတက့ၢ်. တၢ်ဘျုး.